နံၤလၢအဂ့ၤ နံၤလၢအဂ့ၤ တမူတကိးသ့ၣ်နီၤ, တနံၤညါယကလဲၤဒိကွၢ်ဂုာ်တမူတကိးလၢ ဂ့ၢ်ဘဲကျိး, ဂ့ၢ်ဘဲကျိး. တနံၤညါအံၤန့ၣ် ဟဲဆှၢဝဲသရၣ်တဲနံၤ ဟဲပှ့ၤဝဲဒၣ် လၢကျ့တဖျၢၣ်နီၤ, လၢကျ့ လၢကျ့တခါအံၤ တမ့ၢ်ဘၣ်ကျ့ဃဲၤဘၣ်လၢ ဘၣ်ကျ့တနးခါအုၣ်ဂၤန့ၣ် ကိးဝဲဒ်လဲၣ်, ယကွၢ်လီၤဂာ်မးလၢကျ့မး, အဝဲအံၤန့ၣ် ဘဲကျိး အဝ့ၢ်မးနီၤ, လီၤဘီလီၤမုၢ်ဒိၣ်မးလီၤနီၤ, ပှၤဒၢးသူၣ်လီၤသးခံကပၤလၢာ်လီၤ. ပှၤအိၣ်ဒံးဒီဒူၣ်ဒီထၢနီၤ. ဒီးဖဲမုၢ်ဆါန့ၣ် ပလဲၤထံၣ်လၢ ပှၤတနီၤနီၤနီၤ ဟဲကွဲးလီၤဝဲဒၣ်အမံၤသၣ်လံနီၤ လၢကလဲၤထီၣ်မၤဘၣ်တၢ်လၢတၢ်ချၢန့ၣ်နီၤ, အသုသ့ၣ်တဖၣ်ကဘၣ်ဟဲဆဲးလီၤမံၤ, ဒီးကဘၣ်ဆဲးလီၤဝဲဒၣ် မ့ၢ်အမၤတၢ်သ့လၢလဲၤမ့ၢ်လဲၣ်နီၤ, ဆါတၢ် ဆးတၢ် အဝဲဒၣ်မတၤလဲၣ် တ့ကီၤစၢ်ငါနီၤ, ဘူးအီၣ်မီတပူၤမီတကါန့ၣ်, ပှၤလၢအဲၣ်ဒိးလဲၤမၤတၢ်သ့ၣ်တဖၣ်န့ၣ် ဟဲဆှၢလီၤမံၤန့ၢ်လံနီၤ. တၢ်မုၢ်ဆါန့ၣ် လဲၤထံၣ်ဖဲဘီလိကွ့န့ၣ်တဲ, ဘီလိကွ့န့ၣ် အဝဲ ပှၤကွဲးလီၤမံၤအလီၢ်အိၣ်ဖဲန့ၣ်လီၤနီၤ, တမူတကိးသ့ၣ်နီၤ. Okay. အိၣ်လၢတၢ်ကဆိးန့ၣ်ဆဲးလဲၣ်, ပှၤစူးကါဆဲးလဲၣ်လဲၣ်, မ့ၢ်လၢ ဝဲမူက့ၤနီၤ, ခီဘၣ်တိၢ်ဝံၤဖဲ တိၢ်လီၤ. တၢ်လၢာ်ဝဲ, တၢ်ဘျၢဝဲ. တၢ်တခါလီၤ ယဖိဆံးခါန့ၣ်, မၤဖးဒိၣ်ဃီ, ဒိၣ်မုၢ်ပှၢ် ဒိၣ်ဟုပှၢ်, ကီၤလါမ့ၢ်ပှၤကညီလီၤ ပှၤဆါတၢ်, တၢ်ကဘှံးနီၣ်ဘ့ၣ်ဧါ, လၢတၢ်ဂၤန့ၣ် ဝါနၤလိၣ်ဧါ တၢ်ပှ့ၤဒိၣ်မူ, အတၢ်န့ၣ် စးအံၤဆံးလီၤ, မၤသ့ၣ်ညါဘျီဒုး ပှ့ၤဒိၣ်ဘျီဆူလီၤတကီၢ်, မ့ၢ်ဆံးတဆူလီၤလီၤတဲာ် ဝဲတဘၣ်, အဆဲကစၢ်အိၣ်လီၤ, ပှၤလၢယၤခါယၤ အမလဲၤယဲၢ်မုၢ်ဘျီ, တၢ်ခါဆံးလီၤ, တပီၢ်, တပီၢ်, ပကဲ, ကတံၤကဲထီၣ်ဝဲလဲၣ်နၤ, ယဘၣ်တူၢ်အလီၤဖှံၣ်က့ၤ, ဘၣ်နီတမံၤဘၣ်, ယက့ၤမၤလီၤဖှံၣ်တၢ်လၢတၢ်မဲာ်ညါဝံၤလီၤ, ကီမုၢ်နီၤ, လီၤတဲာ်ဘၣ်ကီမုၢ်ဖိဒုး, ဘၣ်လၢကီၢ်ဝဲန့ၣ်, ဖျၢၣ်တံၢ်နီၤ, လဲၤတၢ်ဖျီအံၤ လဲၤတၢ်ဖျီ, လဲၤဃုအီၣ်ပဲပိာ်နၤပျၢ်ဒဲး, ဘၣ်ကဲဧါ, ဘၣ်ကဲလၢၤဘၣ်, အိၣ်ဒီးလူၢ်န့ၣ်ဘၣ်လၢ, တၢ်တ့လၢာ်လံဧါ, အအိၣ်မူဝါတထံၣ်လဲၣ် အပှၤလၢ tomorrow ဃီဒီး, မၤယီၤတၢ်တနံၤညါ ဘိၣ်တဘၣ်ယၤ, လဲၤဝံၤလံ လဲၤဝံၤလံ, ဒုးနပျၢ်မုၢ်ဟဲလီၤကအိၣ်လၢၤဘၣ်, အိၣ်လၢၤဘၣ်ဒံး အိၣ်လၢၤဘၣ်ဒံး မုၢ်အဖီန့ၣ်ဝံၣ်မး, ဝါ, တနံၤညါ ဟဲကဲဝဲလိၣ်လၢဘဲကျိၤလီၤ. တဝဲဘျုးဖံဂီၤပာ်, လၢကဲမးပှၤဒၢးအီၤ, ကီၤလၤတၢ်ဘါ, မၤစယံး တၢ်န့ၣ် တၢ်လီၢ်ဖးလဲၣ်, လံလံ မ့ၢ်ဟဲအိၣ်တလးမ့ၢ်ကဲ ကဲ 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 တမူတကိး ဝံၤလံ ဝံၤလံ, က့ၤထီၣ်ကဒါက့ၤလီၤနီၤ, က့ၤထီၣ်ကဒါလၢကျဲဖးဒိၣ်လီၤ တမူတကိးသ့ၣ်ဧၢ, ပှၤ ဘဲကျိၤဒုးအကျဲဒုးကကါအံၤလီၤနီၤ, တၢ်ကိၢ်ခါဒုးကိးညါစဲးဝဲ ယဆိကမိၣ်မ့မ့ၢ်တၢ်စူၤခါလၢစူၤလီၤသီသီခါဒုး ကျဲဒုးလိၣ်ဆိကမိၣ်ဘၣ်ဖဲန့ၣ် ကအိၣ်ဒၣ်ကပၤလဲၤလဲၤလီၤ. ဘၣ်ဆၣ်နာ်က့ လၢဝ့ၢ်ဘဲကျိၤအပူၤဒုး ပှၤတၢ်အီၣ်တၢ်အီဝံၣ်ဒီဒူၣ်ဒီထၢလီၤနၤ. တမူတကိးလၢအဟဲဟးဘၢသ့ၣ်တဖၣ်ဒီးပှၤလၢအအိၣ်ဘၣ်ဝဲလၢညါသ့ၣ်တဖၣ်ကသ့ၣ်ညါဝဲဒၣ်လီၤနီၤ. Okay, တၢ်ဘျုး တၢ်ဘျုး တမူတကိးသ့ၣ်.